ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တဟါညါအံၤ ပထံၣ်လိာ်ကဒီးသးလၢတၢ်ကစီၣ်လၢမုၢ်နၤယိၤတစဲးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီးတနံၤညါအံၤ ကမ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ကိးဝဲခံပတီၢ်. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီးကညီဖိတပၤ ဘၣ်ဃးဝဲဒၣ်လၢကညီသုးမုၢ်ဒိၣ်လၢပသ့ၣ်ညါဝဲလၢ KNLA လၢပသ့ၣ်ညါလၢကီၢ်သူလ့ၤသုးမုၢ်ဒိၣ်မ့ၢ်နီၤ, ခီပညီမ့ၢ်ဝဲဒၣ်ကီၢ်သူလ့ၤ Armed Force မ့ၢ်နီၤ, မ့ၢ်ဝဲဒၣ်ကီၢ်သူလ့ၤ Armed Force လၢဘၣ်တၢ်သ့ၣ်ညါက့ၤလၢခဲလၢာ်မ့ၢ်ဝဲဒၣ် Karen National Liberation Army လၢမ့ၢ်ဝဲ KNLA မ့ၢ်နီၤ. အမုၢ်နံၤ ပှဲၤထီၣ်ဝဲဒၣ်တၢ်သူၣ်ထီၣ်ဆီလီၤဝဲဒၣ် ပှဲၤထီၣ်ဝဲဒၣ် 77 နံၣ် တၢ်ဂ့ၢ်တၢ်ကျိၤတၢ်ကစီၣ် ဒီးဘၣ်တၢ်ဟ့ၣ်ဝဲဒၣ်လံာ်ဟ့ၣ်ယုၢ်ဆူကညီဒီကလုာ် အဝဲ ပကတဲယၤလဲၣ် အဝဲကရၢခိၣ် ပဒိၣ်စီၤကွဲၤထူဝ့လံာ်ဟ့ၣ်ယုၢ်စ့ၢ်ကီးမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ် တၢ်ကစီၣ်ခံပတီၢ်တပတီၢ်န့ၣ် ဘၣ်ထွဲဘၣ်ဃးဝဲလၢ KNU ဒူပျၢ်ယၤကီၢ်ရ့ၣ်အပူၤ ပသ့ၣ်ညါလၢဝီၤရ့ကီၢ်ဆၣ်အပူၤ ကိးဝဲဒၣ်လၢ အဝဲဒၣ် ထံ ကိးဒၣ်လၢထံချဲနံၤ ကိးဒၣ်ထံချဲနံၤနီၤ, ထံချဲနံၤသဝီ သဝီဖိတဂၤ သုးမီၤစိရိၤခးသံဝဲဒၣ်ဖဲလၢအလဲၤလၢစံာ်ပူၤဒီးဟဲက့ၤအဆၢကတီၢ်မ့ၢ်နီၤ. ဒီးမ့မ့ၢ်တၢ်ဂ့ၢ်တၢ်ကျိၤလၢအလီၤတိၢ်လီၤဆီလၢအဂၤဒ်တအိၣ်ဘၣ် အိၣ်တၢ်ကစီၣ်ခံခါအံၤလီၤ. ဒီးတနံၤအံၤ မ့ၢ်ဝဲဒၣ်လါယူၤလံ 4 သီလၢကီၢ်မုၢ်နုာ်တကပၤလၢကီၢ်အမဲရကၤစ့ၢ်ကီး မ့ၢ်ဝဲဒၣ်ကီၢ်အမဲရကၤအနံၤသဘျ့မုၢ်နံၤ ပသ့ၣ်ညါဝဲဒၣ်လၢ အဝဲ July 4 မ့ၢ်နီၤ, အဝဲပကတဲလၢ Independence Day ဧါနီၤ ကိးဒၣ်ဒ်န့ၣ်မ့ၢ်နီၤ. အဝဲဒၣ်ပသ့ၣ်ညါဝဲဒၣ်လၢတနံၤညါအံၤနီၤ တၢ်ဒွဲၣ်ပိၢ်ဝဲဒၣ်မ့ၣ်ပိၢ် တဲ firework သ့ၣ်တဖၣ်ဒီးကသီၣ်သထြုးလီၤ. သနာ်က့ဒီးယဆိကမိၣ်လၢခဲဒုးသီၣ်လဲၤလိာ်လီၤတၢ်ချၢဒီပုၢ်ဒီဝဲၢ်နီၤ. ဒီးယဲယအိၣ်တၢ်လီၢ်ဖဲဒီးဘုးတၢ်တဒီထီလီၤအဃိတၢ်ဒီး အဝဲဒီထီကဒုးသီၣ်သထြုးလီၤအဃိတၢ်န့ၣ် လၢယတၢ်ကစီၣ်အပူၤအံၤန့ၣ် အဝဲဒၣ်ယ cover ဝဲဒၣ် တၢ်ကလုၢ်သ့ၣ်တဖၣ်မ့ၢ် sound သ့ၣ်တဖၣ်န့ၣ် အဝဲနုာ်အီၤတနုာ်အီၤဒုးတယၤတဖၣ်ဘၣ် န့ၢ်တန့ၢ်မ့ၢ်နီၤ. မ့ၢ်တန့ၢ်ဘၣ်ဒီး အဝဲဒၣ်ကသီၣ်ဃုာ်ဝဲဒီးဃ့ကညးဒီပုၢ်ဒီဝဲၢ်မ့ၢ်နီၤ ခဲဒုးသီၣ်မ့ၢ်နီၤ. အဃိတၢ်ဒီးတနံၤညါအံၤန့ၣ် ပကတဲသကိးဝဲဒၣ်တၢ်ဂ့ၢ်တၢ်ကျိၤ ဘၣ်ဃးဝဲဒၣ်ဒီး အဝဲဒၣ် တၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်တၢတပတီၢ်န့ၣ်နီၤ တၢ်ဂ့ၢ်န့ၣ်ဟဲသးဒ်လဲၣ် ပကလဲၤဝဲဒၣ်မ့ၢ်နီၤ. အဝဲဒၣ်ပကကွၢ်ဖဲဖဲအံၤ ဒီပုၢ်ဒီဝဲၢ်မ့ၢ်နီၤ. ကွၢ်စးဒ့ ခီတကဲဒီပုၢ်ဒီဝဲၢ်ဝံသးစူၤမ့ၢ်နီၤ. အဝဲဒၣ်ပကတဲသကိးဝဲတၢ်ဂ့ၢ်န့ၣ် အိၣ်ဖဲဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤအီၤဒ်န့ၣ် ဒ်တဲတ့ၢ်အသိးလီၤ. အမ့ၢ်ဝဲဒၣ် လၢလါယူၤလံထီၣ်ဝဲဒၣ် 5 သီဒ်န့ၣ် မ့ၢ်ဝဲဒၣ်လၢပကညီကီၢ်တပၤလၢခဲခဲဒ် လၢမုၢ်ဝါထီၣ်လါယူၤလံထီၣ် 5 သီလံမ့ၢ်နီၤ. သနာ်က့လၢကီၢ်မုၢ်နုာ်ခဲခဲဒ်မ့ၢ်ဝဲဒၣ် အဝဲဒၣ်လါယူၤလံ 4 သီ ဟါလီၤခီဆၢကတီၢ်လီၤမ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒ်န့ၣ် တဲဝဲဒၣ်ဒ်အံၤမ့ၢ်နီၤ. KNU ကညီဒီကလုာ်စၢဖှိၣ်ကရၢ ဒီပုၢ်ဒီဝဲၢ်မ့ၢ်နီၤ. စၢဖှိၣ်ကရၢ ကရၢခိၣ်ပဒိၣ်စီၤကွဲၤထူဝ့အလံာ်ဟ့ၣ်ယုၢ်ဆူ တၢ်ကရၢကရိသူၣ်ထီၣ်ကညီသုးမုၢ်ဒိၣ် ပှဲၤထီၣ်ဝဲဒၣ် 77 နံၣ်အမုၢ်နံၤ ခီပညီန့ၣ် ကီၢ်သူလ့ၤ Armed Force မ့ၢ်နီၤ. အဝဲ ခီပညီန့ၣ် ကီၢ်သူလ့ၤ Armed Force လၢမ့ၢ်ဖးကဒီးန့ၣ် ARMED မ့ၢ်နီၤ. ARMED Armed Force န့ၣ် အဝဲန့ၣ်ကီၢ်သူလ့ၤ Armed Force အမုၢ်နံၤပှဲၤထီၣ်ဝဲဒၣ် 77 နံၣ် ဒီးပသ့ၣ်ညါလၢအမ့ၢ်ဝဲဒၣ် KNLA လၢတၢ်သ့ၣ်ညါအံၤဝဲမ့ၢ်နီၤ. ခီပညီန့ၣ် ကီၢ်သူလ့ၤ Armed Force KNDO ဒီးအဝဲဒၣ် အဝဲပာ်ဖှိၣ်က့ၤအသးဒီးတၢ်ကရၢကရိလၢအဂၤ လၢကညီဖီၣ်စုကဝဲၤကရၢလၢအပူၤကွံာ်သ့ၣ်တဖၣ်မ့ၢ်နီၤ ဘျုးဖုပာ်ဖှိၣ်ကဲထီၣ်ဝဲဒၣ် KNLA ဒ်န့ၣ် ဒီးတၢ်ကရၢကရိ တၢ်သူၣ်ထီၣ်ဝဲကညီသုးမုၢ်ဒိၣ်ပှဲၤထီၣ် 77 နံၣ်မုၢ်နံၤန့ၣ် လၢကညီနံၣ်န့ၣ် မ့ၢ်ဝဲဒၣ် 2769 နံၣ် မ့ၢ်ဝဲဒၣ်လါဃိးထီၣ်ဝဲဒၣ် လါဃိး အဝဲလီၤဝဲဒၣ် 6 သီအနံၤ လၢအမ့ၢ်ဝဲဒၣ်ခရံာ်နံၣ်န့ၣ် 2026 နံၣ် လါယူၤလံထီၣ်ဝဲဒၣ် 5 သီအမုၢ်နံၤမ့ၢ်နီၤ. ဒီးလၢလံာ်တၢ်ဟ့ၣ်ယုၢ်တၢ်ပာ်ဖျါအပူၤန့ၣ် ဒီးအဝဲကွဲးဝဲဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ. လံာ်ဟ့ၣ်ယုၢ်ဒုးအိၣ်ဝဲဒၣ်တဘျုးဘ့ၣ်ညါ လၢပသ့ၣ်ညါကညီတၢ်ကရၢကရိလၢအဘျးစဲလိာ်သးဒီး ကညီဒီကလုာ်လၢဘၣ်ဃးဒီးကညီပှၤဂ့ၢ်ဝီသ့ၣ်တဖၣ်အတၢ်ဟ့ၣ်ယုၢ်ထီၣ်ဝဲတၢ်ကရၢကရိလံာ်ဟ့ၣ်ယုၢ်ဒုးအိၣ်တဘျုးဘ့ၣ် သနာ်က့ဒီးအဝဲဟံးန့ၢ်ဝဲဒၣ်လၢကညီဒီကလုာ်စၢဖှိၣ်ကရၢ အဝဲလီၢ်ခၢၣ်သးအလံာ်ဟ့ၣ်ယုၢ်တဘ့ၣ်လီၤမ့ၢ်နီၤ. ဒီးပှၤအဲၣ်ကလုာ်တၢ်ပၢၢ်ဆၢဖိ ကညီကလုာ်ခိၣ်နၢ်သိၣ်ဒူဒီးကလုာ်ဒူၣ်ထံဖိကီၢ်ဖိကမျၢၢ်ခဲလၢာ်သ့သုဧၢ တဲဝဲဒၣ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်ကွဲးဒ်န့ၣ် တနံၤအံၤမ့ၢ်တၢ်ကရၢကရိသူၣ်ထီၣ်ကညီသုးမုၢ်ဒိၣ်မုၢ်နံၤပှဲၤထီၣ်ဝဲဒၣ် 77 နံၣ်အနံၤန့ၣ်လီၤ. ဖဲမုၢ်နံၤအံၤ ယပာ်လၤပာ်ကပီၤ ဟ့ၣ်ထီၣ်တၢ်ယူးယီၣ် ဒီးဆၢဂ့ၤဆၢဝါဘၣ်ကညီသုးမုၢ်ဒိၣ် သုးခိၣ်သုးနၢ် သုးမုၢ်သံၣ်ဘိ သိၣ်ဒူ မုၣ်ခွါကိးဂၤဃုာ်ဒီး ပှၤအဲၣ်ကလုာ်ပၢၢ်ဆၢတၢ်ဖိ, ပပှၤကလုာ် ကညီဖိခဲလၢာ်လၢအဂဲၤလိာ်တၢ်လၢ ပပှၤကလုာ်အဂီၢ် လၢအသနၢၣ်ဒၣ်အဝဲစုာ်စုာ်တဖၣ် လၢကအိၣ်လၢပှဲၤဒီးကညီကလုာ်အသးသဟီၣ် ကိးနီၢ်ဂၤဒဲးန့ၣ်တက့ၢ်. ကညီသုးမုၢ်ဒိၣ်မ့ၢ်သုးမုၢ်ဒိၣ်တဖုလၢ အိၣ်ဖျဲၣ်ထီၣ်ဃုာ်ဝဲဒၣ်ဒီး KNU ကညီဒီကလုာ်စၢဖှိၣ်ကရၢ လၢကညီကလုာ်တၢ်ပၢၢ်ဆၢတၢ်ဂဲၤလိာ်အပူၤအံၤန့ၣ်လီၤ. မ့ၢ်သုးမုၢ်ဒိၣ်တဖုလၢ အဟံးန့ၢ်ကညီဒီကလုာ်စၢဖှိၣ်ကရၢ ထံရူၢ်ကီၢ်သဲးအတၢ်တီခိၣ်ရိၣ်မဲဒီး ဟံးန့ၢ်မူဒါမၤဝဲဒၣ်ကညီတၢ်ပၢၢ်ဆၢသုးဂ့ၢ်ဝီတၢ်မၤန့ၣ်လီၤ. တၢ်ကရၢကရိသူၣ်ထီၣ်ကညီဒီကလုာ်စၢဖှိၣ်ကရၢဒီး တၢ်ဂဲၤလိာ်ဝဲဒၣ်ကညီဒီကလုာ်ထံရူၢ်ကီၢ်သဲး တၢ်ခွဲးတၢ်ယာ် လၢထံရူၢ်ကီၢ်သဲးအကျဲအဆၢကတီၢ် ထံလီၢ်ကီၢ်ပူၤဒီးထံရူၢ်ကီၢ်သဲးတၢ်အိၣ်သးတဖၣ်အဖီခိၣ် တၢ်ဒီသဒၢကညီဒီကလုာ်ဒီးထံဖိကီၢ်ဖိတဖၣ်အသးသမူ အတၢ်စုလီၢ်ခီၣ်ခိၣ် တၢ်ကဒီသဒၢကညီဒီကလုာ်စၢဖှိၣ်ကရၢ ထံရူၢ်ကီၢ်သဲးအတၢ်အိၣ်ဆၢထၢၣ် တၢ်ဆီထီၣ် ဒီးမၤလၢပှဲၤ ကညီဒီကလုာ်စၢဖှိၣ်ကရၢ ထံရူၢ်ကီၢ်သဲးအတၢ်ပညိၣ်ကွၢ်စိအဂီၢ် ကညီဒီကလုာ်စၢဖှိၣ်ကရၢခိၣ်နၢ်တဖၣ် ကရၢကရိသူၣ်ထီၣ်ဝဲ ကညီဒီကလုာ်ဂၢၤသးကရၢဖဲ 1947 နံၣ် လါယူၤလံ 16 သီအနံၤန့ၣ်လီၤ. တဲဝဲဒၣ် ကညီကလုာ်ဂၢၤသးကရၢအံၤ မ့ၢ်ကညီကလုာ်ပှၤဖီၣ်စုကဝဲၤအဆိကတၢၢ် တၢ်ကရၢကရိလၢကညီကလုာ်စၢဖှိၣ်ကရၢ အတၢ်ကရၢကရိသူၣ်ထီၣ်အီၤန့ၣ်လီၤ. တဲဝဲဒၣ် တုၤမ့ၢ်စုကဝဲၤတၢ်ဒုးတၢ်ပၢၢ်ဆၢစးထီၣ်လၢကတီၢ် ကညီပှၤဖီၣ်စုကဝဲၤအိၣ်လၢကီၢ်ပဒိၣ်အတၢ်တီခိၣ်ရိၣ်မဲအဖီလာ်တဖၣ် ပာ်ဖှိၣ်ထီၣ်က့ၤအသးဒီး ကညီဒီကလုာ်ဂၢၤသးကရၢ ဒီးနုာ်လီၤသကိးတၢ်ဒုးန့ၣ်လီၤ. စုကဝဲၤတၢ်ဒုးတၢ်ပၢၢ်ဆၢစးထီၣ်အဆၢကတီၢ် ကညီပှၤဖီၣ်စုကဝဲၤ လၢကဒီသဒၢကညီကလုာ်ဒီးနုာ်လီၤဒီး နုာ်လီၤတၢ်ဒုးတဖၣ်အိၣ်ဝဲအါဖု အါကရၢဒ်အမ့ၢ် KNDO ကညီဒီ KNDO ကညီစိၤစုကဝဲၤ အသုးအကလုာ်ကလုာ်န့ၣ်လီၤ. ဖဲ 1947 နံၣ် လါယူၤမ့ၢ်နီၤ 14 သီနံၤန့ၣ် ဖဲတၢ်ကရၢကရိသူၣ်ထီၣ်ကီၢ်သူလ့ၤပဒိၣ်အဆၢကတီၢ် တကတီၢ်ဃီကညီသုးစိၤစုကဝဲၤ လၢအဘၣ်သးဒီး ဘၣ်သးဒီးသုးဂ့ၢ်ဝီ တၢ်မၤအကလုာ်တဖၣ် ခဲလၢာ်န့ၣ် တၢ်ကရၢကရိသူၣ်ထီၣ်က့ၤအီၤဆူကီၢ်သူလ့ၤသုးမုၢ်ဒိၣ်လၢအမ့ၢ်ဝဲ ကီၢ်သူလ့ၤ Armed Force KAF အတၢ်တီခိၣ်ရိၣ်မဲအဖီလာ်န့ၣ်လီၤ. ထံရူၢ်ကီၢ်သဲးအကျဲသနူဒီး သုးဂ့ၢ်ဝီတၢ်အိၣ်သးအဖီခိၣ် ဖဲ 1953 နံၣ် Congress လၢအဘၣ်တၢ်မၤအီၤဖဲထံထၣ်စွ့ ဝ့ၢ်ထီ ဒီးတၢ်ပာ်လီၤကညီတၢ်ပၢၢ်ဆၢအကျဲသနူခံဘိတဘိလၢ တၢ်ကမၤကွၢ်အီၤဖဲထံထၣ်စွ့အဆၢကတီၢ်မ့ၢ်ဂ့ၤ ဆၢကတီၢ်မ့ၢ်ဂ့ၤ တဲဝဲဒၣ်မ့ၢ်နီၤ ဖဲ 1956 နံၣ်ဒီး ကလုာ် Congress ဒီကလုာ် Congress လၢအဘၣ်တၢ်မၤအီၤဖဲ ကီၢ်ရ့ၣ်ချၢၣ်လွံၢ်ထူၣ် ကီၢ်ဆၣ်ဆီထံ လၢကမ့ၢ်ဆီထံကီၢ်ဆၣ်အပူၤ ဒီးမီကိၢ်တၢ်လီၢ် စးထီၣ်လၢလါယူၤ 26 သီန့ၣ် တၢ်ဆၢထီၣ်ဒီးတူၢ်လိာ် ပာ်ဂၢၢ်ပာ်ကျၢၤ တၢ်ပၢၢ်ဆၢအကျဲခံဘိတဘိဒီး တကတီၢ်ဃီတၢ်ပာ်ဂၢၢ်ပာ်ကျၢၤဝဲဒၣ် သုးဂ့ၢ်ဝီအကျဲသနူဒီး တၢ်ကရၢကရိသူၣ်ထီၣ်သုးမုၢ်ဒိၣ်အက့ၢ်အဂီၤ စစ်ရေးလမ်းစဉ်နှင့် တပ်မတော်တပ်ဖွဲ့ ဖွဲ့စည်းပုံ မ့ၢ်နီၤ ကညီ စစ်ရေးလမ်းစဉ်နှင့် တပ်မတော်တပ်ဖွဲ့ ဖွဲ့စည်းပုံ တၢ်စးထီၣ်ဝဲဒၣ်ဖဲန့ၣ်န့ၣ်လီၤ. တဲဝဲဒၣ် တၢ်ကရၢကရိသူၣ်ထီၣ်သုးမုၢ်ဒိၣ်မ့ၢ်ဝဲဒၣ် ကီၢ်သူလ့ၤထံဖိကီၢ်ဖိ တၢ်ထူၣ်ဖျဲးသုးမုၢ်ဒိၣ် KPLAF ဒီးသုးမုၢ်ဒိၣ်အံၤ တၢ်ကရၢကရိထီၣ်အီၤလၢသုးမုၢ်သၢကလုာ်လၢအမ့ၢ်ဝဲ ကညီထံဖိကီၢ်ဖိတၢ်သဘျ့သုးမုၢ် Karen People Liberation Armed Force လၢအမ့ၢ်ဝဲ sorry Karen People Liberation Army လၢအမ့ၢ်ဝဲ KPLA ဒီးကညီထံဖိကီၢ်ဖိတၢ်ဒုးတပျီၤသုးမုၢ်ဒိၣ် ခီပညီတၢ်ဒုးတပျီၤသုးမုၢ်ဒိၣ် အဝဲ ထိုးစစ်ဆင် စစ်ဆင်ရေးအဖွဲ့ မ့ၢ်ဒ်န့ၣ်မ့ၢ်နီၤ မ့ၢ်ဝဲဒၣ် Karen People Guerrilla Force မ့ၢ်ဝဲဒၣ် KPGF ဒီးကညီကလုာ်ဂၢၤသးကရၢ Karen National Defense Organization မ့ၢ်နီၤ အဝဲန့ၣ်မ့ၢ်ဝဲ KNDO န့ၣ်လီၤ. တဲဝဲဒၣ် မုၢ်နံၤလၢတၢ်ပာ်ဂၢၢ်ပာ်ကျၢၤသုးဂ့ၢ်ဝီအကျဲသနူဒီး တၢ်ကရၢကရိသူၣ်ထီၣ်သုးမုၢ်ဒိၣ်အက့ၢ်အဂီၤ ဖဲလါယူၤလံ 5 သီအနံၤ ဘၣ်တၢ်တူၢ်လိာ်ပာ်ပနီၣ်အီၤဒ်အမ့ၢ်ကီၢ်သူလ့ၤသုးမုၢ်ဒိၣ်အမုၢ်နံၤအသိးဒီး ဘၣ်တၢ်ပာ်ဒိၣ်ပာ်လၤကပီၤအီၤတုၤလၢမုၢ်မဆါတနံၤန့ၣ်လီၤ. ထံရူၢ်ကီၢ်သဲးဒီးတၢ်ကရၢကရိတၢ်သူၣ်ထီၣ်ဆီလီၤက့ၤ က့ၢ်ဂီၤတဖၣ်အဂီၢ် မံၤကီၢ်သူလ့ၤသုးမုၢ်ဒိၣ်လၢခံတၢ်ပာ်ပနီၣ်က့ၤအီၤဆူ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ်လီၤ. ကတီၢ်အံၤ ကညီဒီကလုာ်စၢဖှိၣ်ကရၢ တၢ်ဒီသဒၢဝဲၤကျိၤအဖီလာ် တၢ်ကရၢကရိသူၣ်ထီၣ်သုးမုၢ်ဒိၣ်ခံကလုာ်လၢအမ့ၢ်ဝဲ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးကညီဂၢၤသးကရၢ ဃုာ်ဒီးဂၢၤကီၢ် လၢတၢ်ဒီသဒၢဒီးမၤဖျါထီၣ်ကညီဒီကလုာ်စၢဖှိၣ်ကရၢ ထံရူၢ်ကီၢ်သဲးတၢ်ပညိၣ် တၢ်ဘံၣ်တၢ်ဘၢ ဒီးသုးဂ့ၢ်ဝီတၢ်မၤကျဲအဂီၢ်န့ၣ်လီၤ. တၢ်လၢ အဝဲ သုးမုၢ်ဒိၣ်န့ၣ် အဝဲပသ့ၣ်ညါလၢ KNLA မ့ၢ်နီၤ, မ့မ့ၢ်လၢဂၢၤသးန့ၣ် မ့ၢ်ဝဲဒၣ်တၢ်ဒီသဒၢသုး, ဒီးမ့မ့ၢ်လၢဂၢၤကီၢ်န့ၣ် ဒီပုၢ်ဒီဝဲၢ်သုကသ့ၣ်ညါလီၤမ့ၢ်နီၤ, တၢ်လၢဂၢၤကီၢ်န့ၣ် ကဲဝဲဒ်သိးလၢ အဟူးဂဲၤဝဲဒၣ်လၢပကတဲလဲၣ် ပကတဲလၢဘံၣ်ဘၢသုးသ့သ့လီၤမ့ၢ်နီၤ, အဝဲဘံၣ်ဘၢသုးတကလုာ်စ့ၢ်ကီးလီၤ. အဝဲန့ၣ်အီၤဒ်န့ၣ် ဟူးဂဲၤလၢ ဟီၣ်ကဝီၤတကဝီၤဒီးတကဝီၤ, အဝဲသ့ၣ် တၢ် ဟီၣ်ကဝီၤတကဝီၤတကဝီၤ ပတဲဒၣ်ဒုးဒီးသုးမုၢ်ဒိၣ် မ့ၢ်ကလဲၤက့ၤက့ၤမ့ၢ်ဂ့ၤ, ဂၢၤသးသ့ၣ်တဖၣ်မ့ၢ်ကလဲၤနုာ်လီၤမ့ၢ်ဂ့ၤန့ၣ် အဝဲသ့ၣ်န့ၣ် လၢဟီၣ်ကဝီၤဝဲန့ၣ် အဝဲသ့ၣ်ဟံးမူဒါ, ခီပညီအဝဲသ့ၣ်နၢၤဝဲတၢ်လီၢ်, ဒီးမ့မ့ၢ်လၢပၢၤကီၢ်ဟီဒုန့ၣ် အဝဲန့ၣ်အီၤဒုန့ၣ် အဝဲန့ၣ်မ့ၢ်ဝဲဒၣ်ဘၣ်ဃးလၢ အဝဲတၢ်ဒၢပူၤတၢ်မူးတၢ်ရၣ်တၢ်ဘှါရှဲဝဲဒၣ် အဝဲပကတဲလဲၣ် သဲစးတၢ်လၢသ့ၣ်တဖၣ်ဒ်န့ၣ်မ့ၢ်နီၤ, အဝဲန့ၣ်အီၤဒုပၢၤကီၢ်မ့ၢ်နီၤ. ဒီးပှၤအဲၣ်ကလုာ်တၢ်ပၢၢ်ဆၢဖိ ကညီကလုာ်ခိၣ်နၢ်သိၣ်ဒူဒီးထံဖိကီၢ်ဖိခဲလၢာ်သ့ၣ်သုဧၢ, စံးကွဲးကဒီးဝဲဒၣ် ကညီတၢ်ပၢၢ်ဆၢ 77 နံၣ်အဆၢကတီၢ်ပူၤအံၤ ကညီသုးမုၢ်ဒိၣ် ကညီပှၤဖီၣ်စုကဝဲၤ သုးခိၣ်သုးနၢ် သုးမုၢ်သံၣ်ဘိ သိၣ်ဒူမုၣ်ခွါဃုာ်ဒီးထံဖိကီၢ်ဖိကမျၢၢ်တဖၣ် ဒ်ကညီဒီကလုာ်စၢဖှိၣ်ကရၢ ထံရူၢ်ကီၢ်သဲးအတၢ်တီခိၣ်ရိၣ်မဲအသိး နုာ်လီၤတၢ်ဒုးဒီးလုၢ်ထီၣ်သးသမူ နီၢ်ခိက့ၢ်ဂီၤအသွံၣ်အထံ ဂီၢ်မုၢ်ဂီၢ်ပၤန့ၣ်လီၤ. အဝဲသ့ၣ်တဖၣ်အတၢ်ဟ့ၣ်လီၤအသးအဃိ ကညီဒီကလုာ်စၢဖှိၣ်ကရၢအိၣ်ဆၢထၢၣ်န့ၢ်ဝဲဒၣ်ဒီး ဂဲၤလိာ်တၢ်တုၤမုၢ်မဆါတနံၤန့ၣ်လီၤ. မ့တမ့ၢ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဒီကလုာ်ဂၢၤသးကရၢ ကညီပှၤဖီၣ်စုကဝဲၤ သုးခိၣ်သုးနၢ်ဃုာ်ဒီးသိၣ်ဒူမုၣ်ခွါသ့ၣ်တဖၣ်အတၢ်အိၣ်ဆၢထၢၣ်ဒီး တၢ်ဟ့ၣ်လီၤအသးတဖၣ်အံၤသၢပျၢၤ ကညီဒီကလုာ်စၢဖှိၣ်ကရၢ ကအိၣ်ဆၢထၢၣ်ဒီးမၤလၢမၤပှဲၤ ပပှၤကလုာ်ဃုာ်ဒီးထံဖိကီၢ်ဖိတဖၣ်အတၢ်မိၣ်န့ၢ်သးလီန့ၣ် တၢ်မၤအီၤတန့ၢ်ဘၣ်. ကညီဒီကလုာ်စၢဖှိၣ်ကရၢအတၢ်တီခိၣ်ရိၣ်မဲဒီး ကညီသုးမုၢ်ဒိၣ်ပှၤအဲၣ်ကလုာ်ပၢၢ်ဆၢတၢ်ဖိဒီး ကညီကလုာ်တဖၣ်အတၢ်ပာ်ဖှိၣ်ဂဲၤလိာ်ပၢၢ်ဆၢသကိးတၢ်အံၤ ပတတုၤဃီၤဝဲဒံးဝဲဒၣ်ဆူထံရူၢ်ကီၢ်သဲးအဖီတၢၣ် ကမၤလၢပှဲၤကညီဒီကလုာ်ထံရူၢ်ကီၢ်သဲးအတၢ်ပညိၣ်အတၢ်ကွၢ်စိ လၢပပှၤကလုာ်မိၣ်န့ၢ်သးလီ လၢအအိၣ်ဒီးတၢ်အုၣ်ကီၤသးအလၢအပှဲၤဒံးဘၣ် ပကဘၣ်ဂဲၤလိာ်ဒံးအီၤဆူညါန့ၣ်လီၤ. ကညီတၢ်စံၣ်စိၤတဲစိၤအကတီၢ် တုၤဆၢကတီၢ်ခဲအံၤ ပဘၣ်ကွၢ်ဆၢၣ်မဲာ်ဒီး ပဒုၣ်ပဒါတဖုဃီ တၢ်ပၢတၢ်ပြးအက့ၢ်အဂီၤတမံၤဃီ လၢအမ့ၢ်မီၤစိရိၤတၢ်ပၢတၢ်ပြးအကျဲသနူ လၢအက့ၢ်အဂီၤအကလုာ်ကလုာ်န့ၣ်လီၤ. ကတီၢ်ခဲအံၤ ကလုာ်ဒူၣ်ဒီးထံဖိကီၢ်ဖိခဲလၢာ် ဘၣ်ကွၢ်ဆၢၣ်မဲာ်ဒီးထံကီၢ်အဒုၣ်အဒါ လၢအမ့ၢ်သုးမီၤစိရိၤကရူၢ် လၢအဂုာ်န့ၢ်ဆူၣ်ထံကီၢ်တၢ်စိတၢ်ကမီၤဒီး ပၢဆူၣ်ပၢစိးထံကီၢ်အံၤလၢ စုကဝဲၤဂံၢ်ဘါ သုးဂံၢ်ဘါတဖၣ်န့ၣ်လီၤ. တၢ်စိကမီၤကဂၢၢ်ကကျၢၤဒီး အတၢ်ဘၣ်ဘျုးဘၣ်ဖှိၣ်အဂီၢ် ကွဲးပာ်လီၤဝဲဒၣ် 2008 တၢ်သူၣ်ထီၣ်ထံကီၢ်တၢ်ဘျၢသဲစးခိၣ်သ့ၣ် ဒ်အမ့ၢ် အတိာ်ခၢၣ်သနၢၣ်တမံၤလၢအဒီသဒၢဒီး ဟ့ၣ်သုးမီၤစိရိၤကရူၢ်အံၤလၢ ထံရူၢ်ကီၢ်သဲးတၢ်စိတၢ်ကမီၤန့ၣ်လီၤ. ဒီသဒၢကဟုကယာ်ဝဲဒၣ် 2008 တၢ်သူၣ်ထီၣ်တၢ်ဘျၢသဲစးခိၣ်သ့ၣ်အံၤန့ၣ်လီၤ. သုးမီၤစိရိၤကရူၢ်အံၤ ထံရူၢ်ကီၢ်သဲး တၢ်အိၣ်သးမ့ၢ်အိၣ်ဖျါထီၣ်လၢအမၤစံၣ်လီၤစှၤလီၤ တၢ်စိတၢ်ကမီၤ အတၢ်ဘၣ်ဘျုးဘၣ်ဖှိၣ်န့ၣ် ဂုာ်န့ၢ်ဆူၣ်ထံကီၢ်တၢ်စိတၢ်ကမီၤဒီး ဒ်အအိၣ်ဖျါဝဲဒၣ်လၢကီၢ်အံၤအတၢ်စံၣ်စိၤတဲစိၤအပူၤအံၤန့ၣ်လီၤ. အဘူးကတၢၢ်ပထံၣ်ဘၣ်အီၤလၢအဂုာ်န့ၢ်ဆူၣ်ထံကီၢ်တၢ်စိတၢ်ကမီၤဖဲ 2021 နံၣ်ဒီး တၢ်ဃုထၢကဘျံးကဘျၣ်လၢအမၤဝဲဒၣ်ဖဲ 2025 ဒီး 2026 နံၣ်အပူၤအံၤန့ၣ်လီၤ. ပှၤဒီပုၢ်ဒီဝဲၢ်လၢတၢ်ချၢသီၣ်သထြုးနီၤ. ဒီးလီၢ်ခံကတၢၢ်န့ၣ် ကွဲးဒ်လဲၣ်, ပှၤအဲၣ်ကလုာ်တၢ်ပၢၢ်ဆၢဖိ ကညီကလုာ်ခိၣ်နၢ်သိၣ်ဒူဒီးထံဖိကီၢ်ဖိကမျၢၢ်ခဲလၢာ်သ့ၣ်သုဧၢ, သုးမီၤစိရိၤကရူၢ်အံၤ မ့ၢ်ဝဲပှၤဖီၣ်စုကဝဲၤကရူၢ်လၢအကွၢ်ဝဲဒၣ် ထဲသုးကရူၢ်အတၢ်စိတၢ်ကမီၤဂၢၢ်ကျၢၤဒီး ပှၤလၢအဘၣ်ထွဲဝဲဒၣ်ဒီးအဝဲသ့ၣ်တဖၣ် အတၢ်ဘျုးတၢ်ဖှိၣ်အဂီၢ်န့ၣ်လီၤ. တၢ်စိတၢ်ကမီၤဂၢၢ်ကျၢၤဒီး ကဒိးန့ၢ်ဘၣ်ဟီၣ်ခိၣ်ဘီမုၢ်ထံကီၢ်တဖၣ်အတၢ်သ့ၣ်ညါပာ်ပနီၣ်အီၤအဂီၢ် ဂဲၤလိာ်ဝဲဒၣ်န့ၣ်လီၤ. ပာ်လီၤအသုးဂ့ၢ်ဝီ တၢ်ထီၣ်ဒုးရဲၣ်ကျဲၤတဖၣ်ဒီး စူးကါဝဲစုကဝဲၤ ဒုးသုးလၢအပတီၢ်ထီအကတၢၢ်တဖၣ်န့ၣ်လီၤ. ပာ်လီၤဝဲမီၢ်သီမီၢ်လါဂ့ၢ်ဝီ ထံရူၢ်ကီၢ်သဲးဂ့ၢ်ဝီ တၢ်ရဲၣ်တၢ်ကျဲၤတဖၣ်ဒီး ဂဲၤလိာ်ဘၣ်ဖျါဝဲဒၣ်န့ၣ်လီၤ. တၢ်ဟံးဃာ်တၢ်စိတၢ်ကမီၤဒီးတၢ်ပၢဆူၣ်ပၢစိးအကျဲအံၤ ထံကီၢ်အံၤ တၢ်မုာ်တၢ်ခုၣ်အိၣ်ထီၣ်တသ့ဘၣ် လဲၤထီၣ်လဲၤထီတန့ၢ်ဘၣ် တၢ်ကဘၣ်ဂဲၤလိာ်ထီဒါဒုးလီၤပှီၢ်အီၤလၢကျဲကိးဘိဒဲးဒီး မၤကတၢၢ်ကွံာ်တၢ်ပၢတၢ်ပြး မၤလီၤပှီၢ်ကွံာ်တၢ်စိတၢ်ကမီၤ မၤကတၢၢ်ကွံာ်အစိၤန့ၣ်လီၤ. တၢ်ဒုးလီၤပှီၢ်မၤကတၢၢ်ကွံာ် မီၤစိရိၤတၢ်ပၢတၢ်ပြးသနူဒီး သူၣ်ထီၣ်က့ၤ ထံရူၢ်ကီၢ်သဲးတၢ်တြီတၢ်တြး ထံကီၢ်တၢ်မုာ်တၢ်ခုၣ်ဒီးထံကီၢ်တၢ်လဲၤထီၣ်လဲၤထီအဂီၢ်လီၢ်အိၣ်လၢ တၢ်ကဘၣ်ပာ်ဖှိၣ်မၤသကိးတၢ်ဒီး ကလုာ်ဒူၣ်တၢ်ပၢၢ်ဆၢကရၢတဖၣ် ထံရူၢ်ကီၢ်သဲးတၢ်ကရၢကရိဂံၢ်ဘါကရူၢ်တဖၣ် ကမျၢၢ်သဘျ့ကရၢတဖၣ်လၢအထီဒါသုးမီၤစိရိၤကရူၢ်တဖၣ်န့ၣ်လီၤ. ကညီဒီကလုာ်ထံဖိကီၢ်ဖိ ကလုာ်ဒူၣ်ခဲလၢာ် ကဘၣ်အိၣ်ဒီးတၢ်တူၢ်ခီၣ်ပာ်သး တၢ်မၤကတၢၢ်ကွံာ်သုးမီၤစိရိၤ အတၢ်ဒိၣ်စိ ဒိၣ်ကမီၤလၢကီၢ်တဘ့ၣ်အံၤအပူၤ မ့ၢ်ပကွဲးပပှၤကလုာ်အတၢ်စံၣ်စိၤတဲစိၤ, မ့ၢ်ပကွဲးကီၢ်စၢဖှိၣ်အတၢ်စံၣ်စိၤတဲစိၤဒီး တၢ်ဟ့ၣ်သါတ့ၢ်ပဖိပလံၤ သူၣ်ဘီၣ်သးစၢ် ပှၤလၢခံတစိၤတဖၣ်အတၢ်သဘျ့ တၢ်မုာ်တၢ်ခုၣ် တၢ်ဒိၣ်ထီၣ်ထီထီၣ်အတၢ်မုၢ်လၢ်န့ၣ်လီၤ. တကတီၢ်ဃီ ဒ်တၢ်ကရၢကရိသူၣ်ထီၣ်ကညီဒီကလုာ်သုးမုၢ်ဒိၣ် ပညိၣ်ကွၢ်စိအိၣ်ဝဲဒၣ်အသိး, တၢ်မၤလၢပှဲၤမူဒါတဖၣ်အံၤ ကန့ၢ်ကလၢပှဲၤပှဲၤအဂီၢ် အလီၢ်အိၣ်ဝဲဒၣ်လၢ ကညီဒီကလုာ်သုးမုၢ်ဒိၣ် ကညီပှၤဖီၣ်စုကဝဲၤကရၢခိၣ်နၢ်သိၣ်ဒူ မုၣ်ခွါတဖၣ်ခဲလၢာ် ကဘၣ်ကတဲာ်ကတီၤ ဂီၤကၢ်ထီၣ်အသးဒီး ထံရူၢ်ကီၢ်သဲးအတၢ်တူၢ်ခီၣ်ပာ်သး သုးဂ့ၢ်ဝီကံၢ်စီ တၢ်သ့တၢ်ဘၣ်စဲးနီၣ် လၢအပတီၢ်ထီဘး လၢအကြၢးအိၣ်ဝဲဒၣ်ဒီးသုးမုၢ်တဖုအသိး, ဒီးမၤလၢပှဲၤသုးမုၢ်ဒိၣ်အမံၤဒီး အခီပညီလၢကညီဒီကလုာ် ကညီဒီကလုာ် မုၢ်လၢ်အီၤလၢအမ့ၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် မူဒါအိၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ခိၣ်နၢ်သိၣ်ဒူတဖၣ်ခဲလၢာ် အစုပူၤန့ၣ်လီၤ. အလီၢ်အိၣ်စ့ၢ်ကီးဝဲဒၣ်လၢ တၢ်ကသူၣ်ထီၣ်စ့ၢ်ကီး တၢ်ပာ်ဖှိၣ်မၤသကိးတၢ်ဒီးဂံၢ်ဘါကရူၢ်တဖၣ်လၢ အထီဒါပၢၢ်ဆၢသုးမီၤစိရိၤတဖၣ်အသိးအကျါ လၢသုးဂ့ၢ်ဝီတၢ်မၤကျဲတဖၣ်န့ၣ်လီၤ. ပှၤအဲၣ်ကလုာ်တၢ်ပၢၢ်ဆၢဖိ ကညီကလုာ်ဖိခိၣ်နၢ်သိၣ်ဒူ ထံဖိကီၢ်ဖိကမျၢၢ်ခဲလၢာ်သ့ၣ်သုဧၢ, လၢခံကတၢၢ် ယဆၢဂ့ၤဆၢဝါဘၣ်ကညီသုးမုၢ်ဒိၣ် သုးခိၣ်သုးနၢ်သိၣ်ဒူမုၣ်ခွါ ပပှၤကလုာ်ထံဖိကီၢ်ဖိခဲလၢာ်လၢ ဖဲတၢ်မၤလၤကပီၤ ကညီသုးမုၢ်ဒိၣ်မုၢ်နံၤ ပကအိၣ်စ့ၢ်ကီးဒီးတၢ်အၢၣ်လီၤသးဂၢၢ်ဂၢၢ်ကျၢၤကျၢၤ ဒ်ကညီဒီကလုာ်စၢဖှိၣ်ကရၢ အတၢ်တီခိၣ်ရိၣ်မဲအသိး ပကမၤလၢပှဲၤသကိးပပှၤကလုာ်ဃုာ်ဒီးကလုာ်ဒူၣ်ထံဖိကီၢ်ဖိကမျၢၢ်တဖၣ်ခဲလၢာ် အတၢ်မိၣ်န့ၢ်သးလီလၢအမ့ၢ် တၢ်ကပူၤဖျဲးထီၣ်လၢမီၤစိရိၤ အတၢ်ပၢတၢ်ပြးအဖီလာ်ဒီး သူၣ်ထီၣ်သကိးဝဲ Federal Democracy ကီၢ်စၢဖှိၣ်လၢအအိၣ်ဒီးတၢ်အုၣ်ကီၤသး ထံဖိကီၢ်ဖိကလုာ်ဒူၣ်ခဲလၢာ်တၢ်သဘျ့ တၢ်ထဲသိးတုၤသိး တၢ်စံၣ်ညီၣ်ပာ်လီၤသးခွဲးယာ် ကလုာ်တဖၣ်အတၢ်အိၣ်စံအိၣ်ကျၢၤဒီး ကလုာ်တဖၣ်အတၢ်လဲၤထီၣ်လဲၤထီအဂ့ၢ်န့ၣ်တက့ၢ်. ဆူတၢ်မၤနၢၤဖီတၢၣ်ကရၢခိၣ် KNU ကညီဒီကလုာ်စၢဖှိၣ်ကရၢလီၢ်ခၢၣ်သး ကွဲးဒၣ်တုၤဖဲန့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်လၢကညီဒီကလုာ်သုးမုၢ်ဒိၣ်မုၢ်နံၤ လၢတၢ်သ့ၣ်ညါက့ၤလၢအဖုၣ်လၢအမ့ၢ်ဝဲခဲအံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မုၢ်နံၤ Karen လၢအမ့ၢ်ဝဲကီၢ်သူလ့ၤ Armed Force to Karen National Liberation Army အမုၢ်နံၤပှဲၤထီၣ်ဝဲဒၣ် 77 ဝီလၢလါ July ထီၣ်ဝဲ 5 သီန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါ ဒီပုၢ်ဒီဝဲၢ်မ့ၢ်နီၤ လၢ KNU KNLA သုးက့ 6 ကိးဒၣ်လၢထံချၢနံၤသဝီန့ၣ် သဝီဖိတဂၤဘၣ်တၢ်ခးသံအီၤလၢသုးမီၤစိရိၤန့ၣ်လီၤ. KNU ဒူပျၢ်ယၤကီၢ်ရ့ၣ် ဝီၤရ့ကီၢ်ဆၣ် KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤနီၤ ကိးဒၣ်လၢထံချၢနံၤသဝီ ဖိတဂၤ အမံၤမ့ၢ်ဝဲဒၣ် စီၤသန့ဖီၣ် ဒီးပှၤလၢအမံၤမ့ၢ်ဒ်အံၤတကလုာ်န့ၣ်မ့ၢ်နီၤ အမံၤကတၢၢ်လၢဖီၣ်ဒ်ဒ်ဘၣ်တဘၣ်န့ၣ် ကမ့ၢ်ဝဲကညီလၢဖျၢၣ်လီၤမ့ၢ်နီၤ. ဒီးပတယတယာ်ဒၣ်လီၤ စီၤမ့ၢ်မ့ၢ်ဖျၢၣ်ဒ်လီၤမ့ၢ်နီၤ ကညီကလုာ်လီၤ. ဒီးအဝဲမ့ၢ်ဝဲကညီ ပှၤတဂၤ ဆၢကတီၢ်ဖဲအပူၤကွံာ်လါ June အသီ 30 2026 နံၣ်န့ၣ် ဘၣ်ဖဲအဝဲလဲၤ လီၤကွၢ်ဝဲဒၣ်အစံာ်ပျီပူၤထံ တၢ်အိၣ်သးသ့ၣ်တဖၣ်လၢမူခိၣ်စူၤအဃိ ဖဲလၢအဝဲဟဲက့ၤလၢကျဲအခါန့ၣ် ဘၣ်တၢ်ကိးပတုာ်အီၤလၢသုးမီၤစိရိၤ ဖဲဟီၣ်ကဝီၤတၢ်လီၢ်လၢအကိးဝဲဒၣ်လၢ ကပၤယ့ဒွ့ ပမ့ၢ်တဲန့ၣ် ယပၣ်ထံကမျၢၢ်မ့ၢ်နီၤ ယပၣ် တၢ်လၢယပၣ်န့ၣ် ပှၤကညီကိးလၢကီၢ်ယပၣ် ယပၣ် Japan မ့ၢ်နီၤ ထံကမျၢၢ်နီၤ Japan ကိးပယီၤကိး Japan မ့ၢ်နီၤ ဒီးကိးပတုာ်ဝဲဒီး တဲဝဲဒၣ်ခးသံကွံာ်ဝဲသဝီဖိ အဝဲစီၤသန့ဖီၣ်အံၤန့ၣ်လီၤ. တဲဝဲဒၣ် ပှၤဟီၣ်ကဝီၤဖိတဖၣ်စံးဝဲအသိး သုးမီၤစိရိၤတဖၣ်န့ၣ် ဖဲဟီၣ်ကဝီၤဝဲန့ၣ် လၢကဆီလီၤသးဂၢၢ်ဂၢၢ်ကျၢၤကျၢၤလၢသုးကလၢၤအပူၤတ့ထီၣ်ဝဲဒုးတအိၣ်ဘၣ်, အိၣ်လၢအဝဲသ့ၣ်ဃုဂဲၤလၢန့ၣ်တဒူၣ်လၢန့ၣ်တဒူၣ် ဆီလီၤအသးလၢဟီၣ်ကဝီၤတၢ်လီၢ်ဖဲန့ၣ်ဒီဒူၣ်လီၤ. အါတက့ၢ်အိၣ်ဝဲဒၣ်ဖဲလိၣ်ရှါတညံၤဟီၣ်ကဝီၤသ့ၣ်တဖၣ်န့ၣ် ကျဲကပၤန့ၣ်ကတၢၢ်တၢၢ်လီၤ. သဝီဖိဝဲန့ၣ် ဘၣ်လၢအဟဲက့ၤ လၢအလဲၤလၢစံာ်ပူၤနီၤ, ဘၣ်လၢအလဲၤလၢစံာ်ပူၤလၢဂီၤခီ လဲၤရှဲပျီကွံာ်ဝဲဒၣ်အစံာ်ပျီထံဘီကျိၤ ထံကျိၤသ့ၣ်တဖၣ်ဝံၤဒီး ဟဲက့ၤလၢဟါခီကတီၢ်န့ၣ် သုးမီၤစိရိၤအံၤ ကိးပတုာ်ဝဲအစဲးကၢၤဒီးခးသံကွံာ်အီၤန့ၣ်လီၤ. သုးမီၤစိရိၤခးသံကွံာ်အီၤဝံၤန့ၣ် သုးမီၤစိရိၤဟံးန့ၢ်ဃုာ်ဝဲအစဲးကၢၤ, ဟံးန့ၢ်ဃုာ်ဝဲအထၢၣ်လၢအဝံဝဲတဖျၢၣ်, ဒီးအထၢၣ်ပူၤန့ၣ်အိၣ်စ့ၢ်ကီးဒီးကျိၣ်စ့တဆံးတက့ၢ်, ဒီး phone သ့ၣ်တဖၣ်လၢတၢ်ထူးတၢ်တီၤလၢအအိၣ်ဒီးအီၤလၢလဲၤစိာ်ဝဲတဆံးတက့ၢ်န့ၣ်လီၤ. သုးမီၤစိရိၤလၢအခးသံဝဲသဝီဖိဝဲအံၤန့ၣ် မ့ၢ်ဝဲဒၣ်သုးမီၤစိရိၤ ခီၣ်ချ့သုးရ့ၣ် ခမရ 587 ဒီး 583 သုးရ့ၣ်ပာ်ဖှိၣ်အပှၤသ့ၣ်တဖၣ်လီၤ. သုးမီၤစိရိၤအံၤစးထီၣ်လၢလါယူၤခီၣ်ထံးန့ၣ် စးထီၣ်ဆှၢထီၣ်ဝဲသုးကျိၤအါအါဂီၢ်ဂီၢ်, ဒ်သိးကဟဲထီၣ်ဒိၣ်စိန့ၢ်က့ၤဝဲဒၣ်ဟီၣ်ကဝီၤတၢ်လီၢ်လၢဘၣ်တူၢ်ဃာ်ဝဲလၢ KNU KNLA KNDO PDF မၤန့ၢ်ဝဲသ့ၣ်တဖၣ်အဂီၢ်ဒီး သုးမီၤစိရိၤအံၤ အသုးကျိၤသ့ၣ်တဖၣ်ဟဲထီၣ်ဃုာ်ဂဲၤဝဲဟီၣ်ကဝီၤတၢ်လီၢ်သ့ၣ်တဖၣ်အံၤ ဒီးဆီလီၤဝဲအသုးသ့ၣ်တဖၣ်လၢ KNU ဒူပျၤယၤကီၢ်ရ့ၣ် ဝီၢ်ရ့ကီၢ်ဆၣ်ဒီးတလၢၤကီၢ်စဲၣ်အဆၢသ့ၣ်တဖၣ်အါမး, ဟီၣ်ကဝီၤဒ်အမ့ၢ် သဖၠူၤစယၣ် လိၣ်ရှါ တံၢ်ညံၣ် မ့ကလုာ်သဝီ မဲကလုာ်သဝီသ့ၣ်တဖၣ်န့ၣ် အိၣ်ဝဲအါန့ၣ်လီၤ. သုးမီၤစိရိၤတဖၣ်အံၤ ထီဘိန့ၣ် ဖီၣ်သမံသမိးဝဲကမျၢၢ်လၢလံၣ်လိၤက့ၤထီၣ်ဘၣ်လၢအဝဲသ့ၣ် တၢ်လဲၤတၢ်က့ၤအကျဲဆၢကတီၢ်အခါန့ၣ် ဘၣ်သဂၢၢ်ဒီးအဝဲသ့ၣ်အိၣ်ဝဲအဂ့ၢ်သ့ၣ်ညါဘၣ်န့ၣ်လီၤ. ဒီပုၢ်ဒီဝဲၢ် ပကမၤကတၢၢ်ဂ့ၤ တၢ်ဂ့ၢ်တၢ်ကျိၤတၢ်ကစီၣ်ထဲလီၤ. တၢ်ချၢဒုးသီၣ်ဒိၣ်ထီၣ်မးဒိၣ်ထီၣ်လီၤမ့ၢ်နီၤ. အဝဲတနံၤညါ July 4 ဒီး ပှၤဒၢပိၢ်ထီၣ်ဝဲဒၣ် firework နီၤ မံဆူၣ်မံဘၣ် ခီပညီမ့ၢ်အဝဲမ့ၣ်ပိၢ်မ့ၣ်အူဖီသ့ၣ်တဖၣ်မ့ၢ်နီၤ. OK ဒီပုၢ်ဒီဝဲၢ် ဂီၤဒံးဟါနၤလၢကိးဒံကိးဂၤဒဲးတက့ၢ်. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. ဂီၤန့ၣ်ဟါနၤလၢအဂ့ၤတက့ၢ်. တၢ်ဘျုး.